ဟါလၢအဂ့ၤ ဟါလၢအဂ့ၤ တဘျီကဒီး ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ် ကၢ်လံခီစိတၢ်ကစီၣ် အဲၣ်ဒိးဟဲပာ်ဖျါဂုာ်ဂုာ်မီၢ်တကိး ဒီပုၢ်ဝဲၢ်လၢထံရူၢ်ကီၢ်သဲးလၢကီၢ်ကၠီၣ်တဲၣ် ပကတဲမးလၢ တၢ်ဒုး ထံရူၢ်ကီၢ်သဲးအတၢ်ဒုးလၢအကဲထီၣ်သးလၢခဲခဲအံၤမ့ၢ်နီၤ. အခိၣ်တီန့ၣ် ကွဲးလီၤဝဲဒၣ်လၢ ปชน. เตรียมชำแหละนโยบายรัฐบาล จ่อเคาะบทลงโทษ สุริยา สส.งูเห่าอุดรธานี အတဲဝဲဒၣ်လၢ พรรคประชาชน People's အ พรรค န့ၣ်သ့နီၤ, တဲဝဲဒၣ်ကတီၤဝဲအသးလၢကယဲၢ်ဘျဲၣ်ခွဲးဖးဝဲဒၣ် ပဒိၣ်အတၢ်ပာ်ဖျါ, ပကကိးမးလၢတၢ်ပာ်ဖျါ ကၠီၣ်တဲၣ်ကိးဝဲ นโยบาย န့ၣ်သ့နီၤ, policy လၢတၢ်အၢၣ်လီၤ တၢ်တိာ်ကျဲၤအခိၣ်သ့ၣ်အကလုာ်ကလုာ်သ့ၣ်တဖၣ်, ဒီးအဂၤတမံၤန့ၣ် တဲဝဲကဟ့ၣ်ဝဲဒၣ်တၢ်ကမၣ်ဘၣ်ဃးလၢ สุริยา တဂၤအံၤ, အဝဲမ့ၢ်ဝဲဒၣ် สส. ဘျီၣ်ကရူၢ်လၢအအိၣ်လၢ People's အ พรรค ဘၣ်ဆၣ်သနာ်က့ အဝဲလဲၤโหวตန့ၢ်လၢ ภูมิใจไทย အ พรรค တံၢ် โหวตဝဲဒၣ်လၢအနုထံန့ၣ် ကကဲကီၢ်ခိၣ်အဝဲ 16 အဝဲဒၣ်လဲၤ ရၤန့ၢ်ဝဲ, ဘၣ်ဆၣ်လၢအသရၣ်ဖးဒိၣ်လၢ เท่ง ณัฐพงษ์ เรียวปัญญาวุฒิ န့ၣ် တမၤန့ၢ်ဝဲဘၣ်. တၢ်ဂ့ၢ်တၢ်ကျိၤန့ၣ် အိၣ်ဒီးအ background န့ၣ်ဧၢ ဒီပုၢ်ဝဲၢ်နီၤ, ကီၢ်ကၠီၣ်တဲၣ်အတၢ်မၤသးဒ်အံၤနီၤ, တနံၤညါအံၤ 24 သီ တၢ်ကစီၣ်ပာ်လီၤဝဲကိၢ်ကိၢ်လၢၤလၢၤယလီၤ. အဝဲဒၣ်န့ၣ် ပှၤအမံၤလၢ ဝံရယုၣ် နီၤ မ့ၢ်ပှၤလၢအကတိၤစဲကတိၤဖျါတၢ် မ့ၢ်ဝဲဒၣ် People's အ พรรค အခၢၣ်စးနီၤ, အဝဲကတီၤအသးလၢလၢပှဲၤပှဲၤလီၤ တဲဝဲဒၣ်, အဝဲမ့ၢ်ပှၤကတိၤစဲတၢ်တဂၤစ့ၢ်ကီး, 24 သီ 3 လါ 2026 လၢတၢ်လီၢ်တၢ်ကျဲလၢ อนาคตใหม่ နီၤ အတၢ်လီၢ်အခါန့ၣ်ကိးဝဲဒၣ်နီၤ ဝံရယုၣ်နီၤ ဝံရယုၣ် กาญจนสุด နီၤ အဝဲဒၣ် กาญสุด ကသ့ၣ်ညါဘၣ် ကွဲးတၢ်အံၤ กาญจสุด กาญจน ဒီး နီၢ်နူၤဖျၢၣ်အိၣ်ဒီး ဒီးကလါတဖျၢၣ် ယဖးက့ၤကီဒိၣ်လီၤနီၤ, ဘၣ်မနုၤယတဲကံၣ်ပူၤမ့ၢ်လၢမဲာ်ချံတၢ်ကွၢ်က့ၤဒီး ဝဲဒၣ်န့ၣ် ကိးဝဲဒၣ် party list အ สส. တဂၤ, ဒီးမ့ၢ်ဝဲဒၣ် รองหัวหน้าพรรคประชาชน အဖီလာ်တဂၤ, လီၤလၢ เท่ง ณัฐพงษ์ အဖီလာ်တဂၤ, People's အ party အခိၣ်ဖီလာ်တဂၤ, ဒီးအဝဲကတိၤစဲဟ့ၣ်တၢ်ကစီၣ် ကတိၤဝဲဘၣ်ဃးလၢ ပဒိၣ်ဖးဒိၣ် လၢအနုထံပာ်ထီၣ်ဝဲသ့ၣ်တဖၣ်နီၤ, ဒီးတၢ်ဂၢၢ်တၢ်ကျၢၤအိၣ်လံဧါ, စံးဝဲဒၣ်တၢ်တဂၢၢ်ဒံးဘၣ်, မ့ၢ်ဂၢၢ်န့ၣ် အခါခါအံၤန့ၣ် အဘၣ်တၢ်မၤကွၢ်လၢအသူးသ့ၣ်လၤကပီၤအလီၢ်လၤ အ background သ့ၣ်တဖၣ် အတၢ်ကြၢးကဲဧါ တကြၢးကဲဧါ, မ့ၢ်အဖျိဧါ ဒိးစဲးဖျိဧါတဖျိဧါ, အမံၤဒ်ပှၤတီၣ်ထီၣ်လံ, မ့ၢ်တဖျိဘၣ်ဒီး အဝဲလီၤတဲာ်ဝဲန့ၣ် ကန့ၣ်နီၤ. အဃိသတးန့ၣ် ပှၤမၤတၢ်ကစီၣ်လဲၤသံကွၢ်ဝဲဒၣ် People's အ พรรค ဘၣ်မတၤဒ်လဲၣ်, အဝဲမ့ၢ်ဝဲ opposition one พรรค လၢကီၢ်ကၠီၣ်တဲၣ်ပူၤ ပှၤကၢ်ဃၢၤန့ၣ် ဘူၣ်ဘူၣ်တဘူၣ်ဘူၣ်, พรรค တံၤကၢ်ဃၢၤလၢအတကဲ government ဘၣ်သ့ၣ်တဖၣ်န့ၣ် ဟဲဖီၣ်လီၤစုဒီးတဘူၣ်ဘၣ် တၢ်ဒူတၢ်ဃိၤတအိၣ်ဘၣ်, ကလဲၤသးဒ်န့ၣ်အသိးနီၤ. ဘၣ်ဆၣ်သနာ်က့ People's အ พรรค န့ၣ် အဝဲဒၣ် ဆၢထၢၣ်ဝဲဒူဒူနီၤ. ဒီးစံးဝဲဒၣ်တမံၤဂ့ၤတမံၤဂ့ၤန့ၣ် သးနာ် ခိးလၢတၢ်ဂၢၢ်တၢ်ကျၢၤဝံၤမး, တုၤလၢပှၤပာ်ထီၣ်ပဒိၣ်ပပှၢ်လီၤတံၢ်လီၤဆဲးမးန့ၣ် သးဝဲဒၣ် พรรคประชาชน နီၤ People's အ party န့ၣ် ကအိးထီၣ်ဝဲဒၣ် debate အဂ့ၢ်အကျိၤသ့ၣ်တဖၣ် အတၢ်လီၤတူာ်လီၤကာ်သ့ၣ်တဖၣ်, ဒီးတၢ်ဂ့ၢ်တၢ်ကျိၤလၢက debate ဝဲဒၣ်န့ၣ် အိၣ်ဝဲဒၣ်ခံထံၣ်လီၤ ပဘၣ်ယၤနီၤ. ဒီးတၢ်တၢတထံၣ်န့ၣ် ဘၣ်ဃးဝဲဒၣ်လၢ အဝဲပာ်လီၤဝဲဒၣ်အတၢ်ပညိၣ်ကွၢ်စိ ဒီးအတၢ်တိာ်ကျဲၤလၢထံကီၢ်အဂီၢ်ဒ်လဲၣ်. အဝဲဒၣ်န့ၣ် People's အ party န့ၣ် ကဟံးန့ၢ်ဝဲဒၣ် မ့ၢ်မၤသ့ဧါတသ့ဧါထံၣ်ဒီး ထံကီၢ်တၢ်ဘျၢအခံထံၣ်တထံၣ်န့ၣ် ကတဲဝဲဘၣ်ဃးလၢတၢ်ဂ့ၢ်ဂီၢ်အူဘၣ်ဃးလၢသိ အတၢ်လီၤတူာ်လီၤကာ်, သိအပှ့ၤထီၣ် သိတလၢဘၣ် သိမၤသးဒ်လဲၣ် အဝဲကထံၣ်တၢ်ဝဲဒၣ်ခါအံၤန့ၣ် ဘၣ်မတၤဒ်လဲၣ်, ကီၢ်ခိၣ်အနုထံန့ၣ် ကတိၤဝဲတဘူၣ်ဘၣ်, ထံၣ်ဝဲဒၣ်ဒီး တထ့ဖးဒိၣ်လၢအမ့ၢ် ပတထ အ သ့ၣ်ခိၣ်ဖးဒိၣ်ဒီးတဘျုးဖျၢၣ် လၢဖီၣ်လီၤစုန့ၣ် အနုထံထံးဝဲတဘူၣ်ဘၣ်ခီဖျိဒ်လဲၣ် မ့ၢ်ခီဖျိလၢတၢ်ဟ့ၣ်အီၤ leader ခီဧါ ပတယာ်တဘၣ်ဘၣ် ဟူးထီၣ်ဂဲၤလီၤဝဲတဘူၣ်ဘၣ် သိပှ့ၤထီၣ် သိဒီး အိၣ်ဒီဒူၣ်လၢကီၢ်ကၠီၣ်တဲၣ်ပူၤ မ့ၢ်တလိၣ်ဟံးလၢပှၤထံပှၤကီၢ်ဘၣ် မ့ၢ်သူအီၤလၢယိၤကီၢ်ပူၤန့ၣ် လၢလၢဆ့ဆ့လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ သ့ၣ်ခိၣ်ဖးဒိၣ်တထ့ဖးဒိၣ်ဒူၣ်န့ၣ် မၤလီၤမၢ်ကွံာ်သိဖဲလဲၣ် ပာ်ခူသူၣ်သိဖဲလဲၣ် sorry တၢ်တခါလီၢ်တီၢ်ဒီး တကျၢၤတဝၢ်ဘၣ်န့ၣ် အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါလၢ ပှၤကွၢ်ဝဲပှၤထံဖိကီၢ်ဖိ အတၢ်နာ်န့ၢ်ဝဲ ကီၢ်ခိၣ်အနုထံန့ၣ် စှၤလီၤဝဲဒၣ်ကွ့ၢ်ကွ့ၢ်ခီဖျိလၢတၢ်ဂ့ၢ်တခါအံၤအဃိလီၤ. အဝဲတမ့ၢ်ပှၤဒူပှၤဃိၤလၢကဂဲၤဆၢထၢၣ်ဝဲဒၣ်ဒီး က ဟ့ၣ်လီၤဝဲတၢ်ကလုၢ်လၢကီၢ်ကၠီၣ်တဲၣ်ပူၤသိကဘၣ်ကူကဘၣ်လၢ တဘၣ်မ့ၢ်လၢလဲၤအိၣ်ခိးဒီဒီနံၤခိးဘိလီၤသိ ဆီၣ်ဂ့ၢ်လိာ်သး 4 ကံလိ 5 ကံလိဒီးသိလၢၤဘၣ်မံၤအိၣ်ခိးယါန့ၣ် ကဲထီၣ်သးတဘၣ်သ့ဘၣ်နီၤ. အဝဲဒၣ် People's အဖးသ့ၣ်တဖၣ်န့ၣ် အဝဲကဘၣ် debate ဝဲတၢ်ဂ့ၢ်န့ၣ် တဘျုးမံၤခဲလၢာ်ခဲဆ့န့ၣ် ပာ်ဝဲဒီးတၢ်တခါ လၢအကျါတခါန့ၣ် ပှၤသံကွၢ်အီၤလၢ မ့ၢ်စူရယါတဂၤန့ၣ် အဝဲလဲၤ vote န့ၢ်လၢအနုထံ ဘၣ်မနုၤလဲၣ် တ vote န့ၢ်လၢ People's အခိၣ်တဂၤလၢကကဲကီၢ်ခိၣ် တၢ်ဒ်န့ၣ်လီၤ. တဂၤလီၤ စူရယါမ့ၢ် vote န့ၢ်နာ်က့ အသရၣ်ဖးဒိၣ်န့ၣ် အသရၣ်န့ၣ်တန့ၢ်ဘၣ်လီၤတံၢ် ဘၣ်ဆၣ်သနာ်က့ ကမၣ်ဝဲဒၣ် party အတၢ်ဘျၢ ဒီးမ့ၢ်တၢ်မၤကမၣ်ဝဲဒၣ်ခိၣ်နၢ်အရူၢ်အသဲးလၢတၢ်တတီဒီးအတၢ်အၢၣ်လီၤဘၣ် တၢ်တခါန့ၣ်လီၤ. လဲၤ vote န့ၢ်လၢအနုထံ အ background န့ၣ် တၢ်ဃုကွၢ်ကဒါက့ၤဝဲဒၣ်နီၤ ဝံရယုၢ်တဲဝဲဒၣ်ဒ်အံၤ အကိးဝဲဒၣ်လၢစီၤစီၤဂုၢ်သီ အခီပညီဂုၢ်သီန့ၣ် တၢ်မၤသးလၢနဘုၣ်ဘှါနာ်က့န့ၣ် မုၢ်တနံၤဟဲက့ၤအ့ၣ်နၤသ့မး တဲဝဲဒၣ်ဒ်အ background န့ၣ် အဝဲဒၣ်တၢ်ပာ်ဖျါဝဲလၢအဝဲဒ့ၣ်ကမၣ်အါ ဒ့ၣ်ကမၣ်အါတလၢဒီး လီၤဂာ်ဝဲဒၣ်တဘျီညါအံၤဒီး မ့ၢ်အကထီၣ်ဒ့ၣ်ကမၣ်ယိၤဧါ ဘၣ်ဆၣ်သနာ်က့ ဖဲလီၤဝဲအခါန့ၣ် People's အ party အပှၤစးထီၣ်လၢခိၣ်ဒီးတုၤလၢအ team န့ၣ် လဲၤမၤစၢၤ ဒီးပှၤအူဒီထါနံ ကီၢ်ရ့ၣ်အူဒီထါနံန့ၣ် အဲၣ်ဘၣ်ထံၣ်ဝဲဒၣ် တၢ်ကရူၢ်ကရၢဒီး team တခါအံၤဒီး ဟ့ၣ်ဂံၢ်ဘါဝဲဒီး အဝဲကဲဘၣ်ဝဲန့ၣ် နၢၤဝဲလီၤတံၢ်လီၤဆဲး မုၢ်တနံၤ အဝဲလဲၤဟ့ၣ်ဝဲဒၣ်မးလၢအနုထံတကပၤ ခီဖျိဝဲဒၣ်လၢအဒ့ၣ်အကမၣ်အါအဃိဧါ ကဘၣ်လီၤက့ၤဝဲအဃိဧါန့ၣ် ဘၣ်ဆၣ်သနာ်က့ ဝံရယုၢ်တဲဝဲဒၣ် party ကဟ့ၣ်အီၤတၢ်ကမၣ်ဒ်သိး ကျၢၤသူၣ်ကျၢၤသးဒၣ်ဝဲဒၣ်လၢ ကမျၢၢ်လၢအဃုထၢပှၤ အတၢ်ပာ်သး အတၢ်တကးဘၣ်န့ၣ် အတၢ်အဲၣ်ဒိးဒ်လဲၣ်န့ၣ် ပကဘၣ်မၤအီၤဒ်န့ၣ်နီၤ. ဒီးအဝဲမ့ၢ်ပှၤအူဒီထါနံသ့ၣ်တဖၣ်န့ၣ် ပှၤကမျၢၢ်သ့ၣ်တဖၣ်န့ၣ် ကတၢၢ်နီၤ ပဃုထၢနၤ လၢနကအိၣ်ဒီး People's အ party နန့ၢ်ကဲဘၣ် ဘၣ်ဆၣ်သနာ်က့ တုၤလၢပှၤဃုထၢကီၢ်ခိၣ်ဘျီ နတအိၣ်ဃူလၢ န party လၢ နလဲၤအိၣ်ဃူလၢပှၤကါဃၢၤ နဒိးန့ၢ်ဘၣ်စ့ပှဲၤကကွဲၢ်လီၤ ကကွဲၢ်ပှဲၤဆံလီၤ ပှဲၤကယၤလီၤ. တၢ်သံကွၢ်န့ၣ် အိၣ်ဝဲကလုာ်ကလုာ် ဒိးန့ၢ်ဒါခီ ဒိးန့ၢ်ဒါခီ စှၤကတၢၢ်ကကွဲၢ်ဆံ န right တထံၣ်လီၤန့ၣ် ကကွဲၢ်ဆံတၢ် အရ့ဒိၣ်ဒိၣ်မး ဘၣ်ဃးလၢ မးသ့ၣ်တဖၣ် လၢနကထီၣ်ကဲကီၢ်ခိၣ်န့ၣ် အကကွဲၢ်ဆံန့ၣ် စှၤကတၢၢ်လီၤ. အဃိသတးန့ၣ် party လၢ people တပၤန့ၣ် ဆၢတဲာ်ဝဲဒၣ်လၢကဟ့ၣ်ဝဲတၢ်ကမၣ်ကြၢးဘၣ်ဝဲ ဒီးကနီၤစံၣ်ထီၣ်ဝဲဒၣ်လၢ အ party ပူၤ တနီၤစံၣ်ထီၣ်ဘၣ်အတၢ်ခါန့ၣ် တဲဝဲဒၣ်ခိးကွၢ်ဒံး, ပှၤသ့ကွၢ်တမံၤမံၤခိးကွၢ်ဒံး, တၢ်ပှၤခိၣ်ပှၤနၢ်မ့ၢ်အတတဲလၢတၢ်တဲဘၣ်, သနာ်က့ကဟ့ၣ်ဝဲတၢ်ကမၣ်တခီ, ကသမံသမိးဝဲ ကိးသမံသမိးဝဲခဲလၢာ်ခဲဆ့ ဒီးမ့ၢ်နီၤစံၣ်ထီၣ်ကွံာ်ခါအံၤ အလီၢ် အက့ၤလီၤဝဲဒၣ် party အလီၢ်မ့ၢ်တအိၣ်မ့ၢ်တချုးဘၣ် အခီပညီ လီၤတဲာ်ဃာ်ဝဲဒၣ်လၢ တၢ်ကဲဘျီၣ်ကရူၢ်န့ၣ် အဝဲန့ၣ်ဘၣ်ဒိဖးဆါစ့ၢ်ကီးလီၤ. သနာ်က့ဒီး တၢ်အုၣ်ခီၣ်ခိစၢၤမ့ၢ်အိၣ် party လၢအတူၢ်လိာ်ပာ်စၢၤအီၤမ့ၢ်အိၣ်လံန့ၣ် အဝဲကိညၢ်ဝဲက့ၤ အဝဲမ့ၢ်ထံရူၢ်ကီၢ်သဲး ကီၢ်ကၠီၣ်တဲၣ်ထံရူၢ်ကီၢ်သဲး အကဆှီတအိၣ်ဘၣ် ဒီပုၢ်ဝဲၢ်အိၣ်ထဲအဘၢၣ်အဘၣ်သ့ အဂ့ၤဒုဂ့ၤလၢကမျၢၢ်ဂီၢ် တၢ်လဲၤထီၣ်လဲၤထီတအိၣ် ဘၣ်ဆၣ်သနာ်က့ တၢ်ဒၢက့ၣ်ဒၢကူတၢ် တလိၤတဃီၤဘၣ် ထံကီၢ်အစ့သ့ၣ်တဖၣ်လၢာ်ကွံာ်အကကွဲၢ်လၢအကယၤလၢအကထိလၢတၢ်ကဘျံးကဘျၣ်အပူၤ အိၣ်ဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.